ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤကိးဂၤဒဲးန့ၣ်လီၤ. စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. တနွံညါအံၤ န့ၢ်ဘၣ်တၢ်ခွဲးတၢ်ယာ်လၢကမၤလိသကိးဘၣ်ကစၢ်ယွၤအကလုၢ်ကထါဒ်သိးသိးဒ်အံၤန့ၣ်လီၤ. အဆိသးအိၣ်ဖးဖျါထီၣ်လံာ်စီဆှံခံတီၤန့ၣ်လီၤ. တၢတတီၤန့ၣ် ဖျါဖဲ လံာ်ဧ့ၤဘြံၤ လံာ်ဧ့ၤဘြံၤအဆၢဒိၣ် 4 အဆၢဖိ 2, အဂ့ၢ်ဒ်အံၤ, တၢ်စံၣ်တဲၤတဲလီၤပဝဲဒၣ်အံၤစ့ၢ်ကီး လၢတၢ်သးခုအကစီၣ် ဒ်အဝဲသ့ၣ်အသိးလီၤ. မ့မ့ၢ်တၢ်ကတိၤလၢအနၢ်ဟူန့ၣ် တမၤဘျုးဘၣ်အီၤဘၣ်. အဂ့ၢ်ဒ်အံၤ, တဃါဃုာ်ဘၣ်ဒီးတၢ်နာ်လၢပှၤလၢအနၢ်ဟူန့ၣ်ဘၣ်. အဂ့ၢ်ဒ်အံၤ, တဃါဃုာ်ဘၣ်ဒီးတၢ်နာ်လၢပှၤလၢအနၢ်ဟူန့ၣ်ဘၣ်. ခံတီၤတတီၤန့ၣ် ဖျါဖဲ လံာ်တၢ်လီၣ်ဖျါအဆၢဒိၣ် 3 အဆၢဖိ 11, ယဟဲချ့ချ့လီၤ. ဒ်သိးပှၤသုတဟံးန့ၢ်နခိၣ်သလုးတဂ့ၤဒီး ဟံးဃာ်တၢ်အိၣ်ဒီးနၤတက့ၢ်. တနံၤညါအံၤ တၢ်ဂ့ၢ်လၢပကမၤလိသကိးအခိၣ်တီန့ၣ် ဃုထၢထီၣ်ဒ်အံၤလီၤ. ပာ်ဖှိၣ်ဃါဃုာ်နတၢ်နာ်, တီတုၤကတၢၢ်ဆိၣ်ဂ့ၤဘၣ်. ပာ်ဖှိၣ်ဃါဃုာ်နတၢ်နာ်, တီတုၤကတၢၢ်ဆိၣ်ဂ့ၤဘၣ်. တုၤမ့ၢ်ပပာ်ဖှိၣ်ပဃါဃုာ် အခီပညီန့ၣ် မ့ၢ်ကဲထီၣ်တၢ်တမံၤဃီလီၤ. ပမ့ၢ်ဘၣ်တဲလၢပဝဲပှၤကညီအကျိာ်န့ၣ်န့ၣ် ပမ့ၢ်အီၣ် ဖဲပအီၣ်မ့ၤတဘျီလၢ်န့ၣ် လၢ်လၢ်န့ၣ် ပအီၣ်ညၣ်အုၣ်န့ၣ်ဘဲ, ဘၣ်ဆၣ်သနာ်က့န့ၣ် ပမ့ၢ်ပာ်ဖှိၣ်အီၤဒီး မိၢ်ဟဲသၣ်ဖိန့ၣ် ပအီၣ်ပိာ်ဘဲလီၤ. အဃိသတးဒီး နအီၣ်မနုၤလဲၣ်, ညၣ်အိၣ်ထံမိၢ်ဟဲသၣ်, ပာ်ဖှိၣ်ဃါဃုာ်, အဲၣ်ဒိးတဲမနုၤလဲၣ်န့ၣ်န့ၣ် တုၤမ့ၢ်ပကမၤတၢ် အခီပညီန့ၣ် ပတၢ်နာ်ကတုၤလီၤတီၤလီၤအဂီၢ်, ဒ်န့ၣ်အသိးန့ၣ် ပတၢ်ဖံးတၢ်မၤကတုၤလီၤတီၤလီၤအဂီၢ်, ဒ်န့ၣ်အသိး ပတၢ်ထုကဖၣ်ကတုၤလီၤတီၤလီၤအဂီၢ်န့ၣ် ပဘၣ်ပာ်ဖှိၣ်ဃါဃုာ်, ပဘၣ်ဃါဃုာ်အီၤ, ဒ်သိးပမ့ၢ်ကလၢလံာ်ဧ့ၤဘြံၤအကျိာ်န့ၣ် အဂ့ၢ်ဒ်အံၤ, တဃါဃုာ်ဘၣ်ဒီးတၢ်နာ်လၢပှၤလၢအနၢ်ဟူဘၣ် အနၢ်ဟူဘၣ်န့ၣ်ဘၣ်. အဃိသတးဒီး မ့ၢ်ဝဲဒၣ်ပဘၣ်ပာ်ဖှိၣ် ပဘၣ်ဃါဃုာ်ဃုာ်တၢ်နာ်န့ၣ်လီၤ. အဃိ တၢတတီၤလၢပကမၤလိန့ၣ်န့ၣ် ဖျါဖဲ လံာ်လွံၢ်မိၤၡ့အညါပူၤန့ၣ်လီၤ. လံာ်လွံၢ်မိၤၡ့အညါပူၤန့ၣ်လီၤ. လၢလွံၢ်မိၤၡ့အဆၢဒိၣ် 13 အပူၤန့ၣ် ပကထံၣ်ဘၣ်လၢအမ့ၢ်ဝဲဒၣ် စီၤမိၤၡ့ဒီးအပှၤဂီၢ်မုၢ် လၢအဝဲဃုထၢထီၣ်ဝဲလၢဒူၣ် 12 ဒူၣ်အကျါ လၢခိၣ်နၢ်သ့ၣ်တဖၣ် လၢကလဲၤကွၢ်ဟုၣ်ကွၢ်စူၣ်ဝဲဒၣ်ကီၢ် လၢကစၢ်ယွၤအိၣ်ဒီးတၢ်စံးပာ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. စီၤမိၤၡ့တဲလီၤအဝဲသ့ၣ်တဖၣ် လၢကဘၣ်လဲၤကွၢ်ဟုၣ်ကွၢ်စူၣ်ကီၢ်န့ၣ် ကဲ ပမ့ၢ်တဲလၢပကျိာ်န့ၣ် ကဲကဲလဲၤ ဒီးန့ၣ်န့ၣ် လဲၤဃုထံၣ်ကီၢ်အန့ၣ်န့ၣ် မ့ၢ်ကီၢ်ဒ်လဲၣ်. ထံဖိကီၢ်ဖိအီၤအိၣ်ပှဲၤဂၤလဲၣ်. ထံဖိကီၢ်ဖိအိၣ်ပှဲၤဂၤ အဃိသတးဒီးအဂံၢ်အဘါဆူၣ်ဆံးအါလဲၣ်. အတၢ်ဂံၢ်ဆူၣ်ဘါဆူၣ်န့ၣ်မနုၤလဲၣ်. ထံကီၢ်န့ၣ်န့ၣ် ဂ့ၤဧါ တဂ့ၤဧါ, အဝ့ၢ်ခိၣ်ဒူန့ၣ်အိၣ်ဂၤ တအိၣ်ဂၤ, မ့မ့ၢ်ဒီးဝ့ၢ်ခိၣ်ဒူန့ၣ် အိၣ်ဂၢၢ်ဆိးကျၢၤဧါ. ဒ်န့ၣ်အသိးန့ၣ် အဟီၣ်ခိၣ်ညၣ်ထံးဂ့ၤဧါ, သ့ၣ်ဧိၤပှၢ်ဧိၤ သ့ၣ်ပှၢ်သ့ၣ်တဖၣ်စ့ၢ်ကီးဂ့ၤဧါ. သ့ၣ်ပှၢ်သ့ၣ်တဖၣ်မ့ၢ်ဂ့ၤန့ၣ် ဟဲက့ၤစိာ်သ့ၣ်သူဝၣ်သၣ်သ့ၣ်တဖၣ်, ဘၣ်မနုၤအဃိသတးလဲၣ်န့ၣ်န့ၣ် အကတီၢ်ဖဲန့ၣ် လၢစီၤမိၤၡ့မၢလီၤဝဲဒၣ် ပှၤခိၣ် 12 ဒူၣ်အခိၣ်န့ၣ်န့ၣ် မ့ၢ်ဆၢကတီၢ်ဖဲလၢစပံးသၣ် ဟဲသးထီၣ်ဒီးကမံဝဲဒၣ် အဆၢကတီၢ်န့ၣ်လီၤ. အဝဲသ့ၣ် ပှၤ 12 ဂၤ 12 ဒူၣ်အခၢၣ်စးန့ၣ်န့ၣ် လဲၤဝဲဒၣ် ဆူဃ့ဘြိၣ်, ဒီးလဲၤတုၤဝဲဒၣ်လၢပှၤကနးဖိအိၣ်တၢ်အလီၢ်. ပှၤကနးဖိန့ၣ် မ့ၢ်ဝဲဒၣ် ပှၤနီၢ်ဒိၣ်နီၢ်သွါသ့ၣ်တဖၣ်လီၤ. မ့ၢ်ဝ့ၢ်လၢဘၣ်တၢ်သူၣ်ထီၣ်အီၤဆိန့ၣ် ဝ့ၢ်စိၤဧါ လၢအဲၤကူပတူး 7 နံၣ်န့ၣ်လီၤ. ဖဲအဝဲသ့ၣ်တဖၣ်လဲၤဝံၤတဘျီဃီန့ၣ် လဲၤတုၤလၢတၢ်လီၢ်လၢပှၤကနးဖိအိၣ်အလီၢ်န့ၣ်န့ၣ် အဝဲသ့ၣ်ဟဲက့ၤစိာ်ဝဲဒၣ်စပံးအသၣ်တဒ့, ဒီးစပံးသၣ်တဒ့အူန့ၣ်ဒိၣ်ဃၢ အဃိသတးဒီးန့ၣ် ပှၤခံဂၤန့ၣ် ဘၣ်ယိၣ်အီၤန့ၣ်လီၤ. ဟဲက့ၤစိာ်ဝဲဒၣ်ဃုာ်ဒီး ချၢၣ်ဒၢသး သလဲသးသ့ၣ်တဖၣ်န့ၣ်လီၤ. တၢ်ဂ့ၢ်အူန့ၣ် ပသ့ၣ်ညါဝံၤလံန့ၣ်လီၤ. ဒီးပှၤဟဲက့ၤတုၤလံ, ပှၤဂီၢ်မုၢ်သ့ၣ်တဖၣ် စိတ်ဝင်စားဒိၣ်မး, သးစၢၢ်ဆၢ ဟါ, ပှၤပခၢၣ်စးသ့ၣ်တဖၣ်အံၤ ဟဲက့ၤန့ၣ် ကဟဲက့ၤတဲမနုၤလဲၣ်. ပှၤဂီၢ်မုၢ်သူၣ်ပိၢ်သးဝး သူၣ်ခုသးခု ဟဲကနၣ်, ဖဲန့ၣ် စီၤယိၤၡူ ဒီးစီၤကၤလ့းန့ၣ် ပသ့ၣ်ညါလီၤ. ဝဲသ့ၣ်တဖၣ်ဟဲက့ၤ အိၣ်ဒီး ဟဲက့ၤ report ထီၣ်ဝဲဒၣ် လၢ ဟါ ပကြၢးလဲၤထီၣ်ဒုးတၢ်အခဲအံၤလီၤ. ပကမၤန့ၢ်ကီၢ်အဝဲန့ၣ်လီၤ. ပဂံၢ်ပဘါအိၣ်လၢလၢပှဲၤပှဲၤလၢ ပကမၤနၢၤအီၤအဂီၢ်န့ၣ်လီၤ. အဝဲန့ၣ်န့ၣ် ပှၤခံဂၤလၢအမ့ၢ်ဝဲဒၣ် စီၤယိၤၡူဒီးစီၤကၤလ့းန့ၣ်န့ၣ် အတၢ်ဟဲက့ၤတဲတၢ်, မ့မ့ၢ်ပှၤအဂၤ 10, ခိၣ်နၢ်အဂၤ 10 လၢအအိၣ်တ့ၢ် လၢအဂံၢ်အဘါအါ, ပမ့ၢ်ဘၣ်တဲအဂံၢ်ဘါအါန့ၣ် ပှၤ 10 ဒီးခံဂၤစ့ၢ်ဒီး 10 န့ၣ်အဂံၢ်ဘါအါန့ၣ်, အပှၤ 10 အီၤအံၤအီၤန့ၣ်န့ၣ် အဝဲသ့ၣ်တဖၣ်တဲဝဲမနုၤလဲၣ်န့ၣ်, ဟါ ပဂံၢ်ပဘါတလၢဘၣ် လၢပကလဲၤထီၣ်ဒုးအဝဲသ့ၣ်ဘၣ်. ပှၤအိၣ်ဖဲန့ၣ်တဖၣ်န့ၣ် အဂံၢ်အဘါဆူၣ်န့ၢ်ပှၤတက့ၢ်လီၤ. တဘျီဃီန့ၣ် လံာ်စီဆှံလၢ ခ့ခါကျိာ်န့ၣ် တဲဝဲဒၣ်ဒ်လဲၣ်န့ၣ်န့ၣ်, ပှၤဂီၢ်မုၢ်အဂၤ 10 ဝဲအံၤအတၢ်ကတိၤန့ၣ်ဒီး မ့ၢ်ဝဲဒၣ်တၢ်ရၤလီၤတၢ်ကစီၣ်လၢအတတီ လၢပှၤအံၣ်စရ့လးဖိသ့ၣ်တဖၣ်အကျါန့ၣ်လီၤ. ဖဲန့ၣ် ပှၤဂီၢ်မုၢ်လၢပမ့ၢ်ကဟဲနၢ်ဟူဟဲကနၣ် ဒီးဟဲနၢ်ဟူတၢ်ကစီၣ်လၢပှၤအဂၤ 10 လုၢ်ဘၢအဝဲသ့ၣ်တဖၣ်, ပှၤခံဂၤအတၢ်ကစီၣ်န့ၣ် တလုၢ်ဘၢအဝဲသ့ၣ်တဖၣ်ဘၣ်. မ့မ့ၢ်တခီပှၤအဂၤ 10 လၢတဲဝဲဒၣ်လၢ negative အတၢ်ထံၣ်သ့ၣ်တဖၣ်န့ၣ်န့ၣ် လုၢ်ဘၢအဝဲသ့ၣ်တဖၣ်တဘျီဃီန့ၣ်ဒီး ပှၤဂီၢ်မုၢ်န့ၣ်ဒီး သူၣ်အုးသးအုးဒီတနၤညါလီၤ. ဟါဖဲန့ၣ်အခါန့ၣ်န့ၣ် ကဒုးကဒ့ၣ်ထီဒါဝဲဒၣ် စီၤမိၤၡ့ဒီးစီၤအၤဟရိၣ်လီၤ. ပသံဖဲအံၤန့ၣ်ဂ့ၤ, ပမ့ၢ်သံလၢအဲၤကူပတူးအပူၤစ့ၢ်ကီးန့ၣ်ဂ့ၤလီၤ. ဘၣ်မနုၤအဃိသတးန့ၣ် ယွၤဆှၢပှၤဖဲအံၤလဲၣ်. ကဲ အခဲအံၤ ပကဃုထၢထီၣ်ခိၣ်နၢ်တဂၤ လၢပကက့ၤဆူအဲၤကူပတူးလီၤ. အဝဲသ့ၣ်တဖၣ်တဲဝဲတၢ်ထီၣ်ဖျဲးတုၤထဲန့ၣ်ညါ. ဖဲန့ၣ်န့ၣ်ဒီး လံာ်စီဆှံပာ်ဖျါဝဲဒၣ်လၢ စီၤမိၤၡ့ဒီးစီၤအၤဟရိၣ်န့ၣ် တီလီၤဘၣ်မၤအသးလီၤ. အခီပညီန့ၣ်န့ၣ် တုၤမ့ၢ်ပှၤဂီၢ်မုၢ်ကဒုးကဒ့ၣ်မံတန့ၢ် ဒီးအိၣ်ဒၣ်ထဲလၢတၢ်အ့န့ပူၤပီၣ်န့ၣ် ခိၣ်နၢ်သ့ၣ်တဖၣ်စ့ၢ်ကီး မၤ ပကတဲဒ်လဲၣ် တၢ်တူၢ်ဘၣ်ဒၣ်တမံၤဃီလီၤန့ၣ်, ဖဲန့ၣ်န့ၣ် စီၤယိၤၡူဒီးစီၤကၤလ့းန့ၣ် ဂဲၤဆၢထၢၣ်ဖီၣ်စ့, ဘျီဃီန့ၣ် တဲဝဲဒၣ် ကီၢ်လၢပလဲၤဃုထံၣ်သ့ၣ်ညါအီၤန့ၣ် မ့ၢ်ကီၢ်ဂ့ၤဒိၣ်ဒိၣ်ကလဲာ်လီၤ. ယွၤမ့ၢ်ဘၣ်အသးဒီး ကဆှၢပှၤဆူန့ၣ်, ဒီးဟ့ၣ်ပှၤလၢကီၢ်လၢအထူးအတီၤန့ၣ်လီၤ. တဲဝဲဒၣ် အဝဲသ့ၣ်တဖၣ်ဒုးစ့ဆး, ထံၣ်ဝဲဒၣ်န့ၣ်မ့ၢ် ကီၢ်န့ၣ်ဂ့ၤဝဲဒၣ် ပှၤအဒိၣ်အထီ, ပမ့ၢ်ကပှၤအဂၤ 10 ဟဲက့ၤတဲတၢ်အကျါအိၣ်တ့ၢ်မနုၤလဲၣ်န့ၣ်န့ၣ်, ဟါပှၤန့ၣ်ထံကီၢ်န့ၣ် ဂ့ၤမးဧၢ, အပှၤလၢန့ၣ်ဒိၣ်ဒိၣ်သွါသွါအဃိသတးန့ၣ်န့ၣ်ဒီး လုၢ်အီၣ်လုၢ်အီဝဲမးတလၢအီၤဒီး အဝဲသ့ၣ်တဲဝဲဒၣ်ဒ်န့ၣ်. ဘၣ်ဆၣ်သနာ်က့န့ၣ် မ့မ့ၢ်စီၤယိၤၡူဒီးစီၤကၤလ့းဒုန့ၣ် တဲဝဲဒၣ် ပူထီၣ်ထီဒါယွၤတဂ့ၤ. အဃိသတးဒီး စီၤယိၤၡူဒီးစီၤကၤလ့းအပူၤန့ၣ် တၢ်မနုၤအိၣ်လဲၣ်န့ၣ် ပတဲသ့လီၤ. ပူထီၣ်ထီဒါယွၤတဂ့ၤ. ပျံၤပှၤအိၣ်ဖဲန့ၣ်တဖၣ်တဂ့ၤ. ပကမၤနၢၤအဝဲသ့ၣ်ညီကဒၣ်လီၤ. လၢခံကတၢၢ်အဝဲတဲဝဲဒၣ်လၢ ယွၤအိၣ်ဒီးပှၤလီၤ. ဖဲန့ၣ်န့ၣ် ပမၤလိဘၣ်လၢစီၤယိၤၡူဒီးစီၤကၤလ့းအအိၣ်, အဝဲသ့ၣ်တဖၣ်လဲၤထံၣ်လဲၤကွၢ်တၢ် ဒ်သိးသိးလၢပှၤ 10, ပှၤအဂၤ 10 န့ၣ် ဒ်သိးသိးလီၤ. အဝဲသ့ၣ်နၢ်ဟူတ့ၢ်ဝဲဒၣ် လၢကစၢ်ယွၤန့ၣ်အိၣ်ဒီးအတၢ်အၢၣ်လီၤအီလီၤလၢလၢပှဲၤပှဲၤ လၢကဟ့ၣ်အဝဲသ့ၣ်တဖၣ်ကီၢ်ကနါအၤ, ကီၢ်လၢအလၢပှဲၤဒီးတၢ်နုၢ်ထံဒီးကနဲစီၤ, ကီၢ်လၢအလၢအပှဲၤလၢတၢ်ခဲလၢာ်လီၤ. တၢ်အီၣ်တၢ်အီဧါ, ဒီးဖိမုၣ်ကသ့ၣ်ဧိၤဂၤဧိၤဧါ, လၢဟီၣ်ခိၣ်ညၣ်ထံးဧါ, လၢပှၤဂီၢ်မုၢ်ဧါ, လၢတၢ်လီၢ်အိၣ်လီၢ်ဆိးဧါန့ၣ်န့ၣ်, ဘၣ်ဆၣ် ပှၤဂီၢ်မုၢ်ဒီဖုညါဒုန့ၣ် သးကကွံာ်သံအဝဲသ့ၣ်လၢလၢၢ်လီၤ. ဘၣ်မနုၤလဲၣ်န့ၣ် အဝဲသ့ၣ်အီၤန့ၣ် တဲဝဲဒၣ်လၢ ပကလဲၤနုာ် ပလဲၤမၤနၢၤတၢ်သ့ ဘၣ်ဆၣ်သနာ်က့န့ၣ်န့ၣ် သတူၢ်ကလာ်န့ၣ် တုၤမ့ၢ်စီၤကၤလံးဒီးစီၤ ယိၤၡူ အဝဲသ့ၣ်တဖၣ်တဲတၢ်ဝံၤ ပကလဲၤလီၤ, ပူထီၣ်ထီဒါယွၤတဂ့ၤ, ပျံၤပှၤဖဲန့ၣ်တဂ့ၤ, ယွၤအိၣ်ဒီးပှၤလီၤ, ဝံၤဒဲးသတူၢ်ကလာ်ဖိန့ၣ်န့ၣ် ယွၤအလၤကပီၤအိၣ်ထီၣ်ဝဲဒၣ် လၢတၢ်အိၣ်ဖှိၣ်အဒဲပူၤ လၢပှၤအံၣ်စရ့လးဖိခဲလၢာ်အမဲာ်ညါလီၤ. တုၤမ့ၢ်အဝဲသ့ၣ်တဖၣ်ထံၣ်တၢ်ဒ်န့ၣ် အဝဲန့ၣ်မ့ၢ်တၢ်ဘၣ်ယွၤအသးလီၤ. မ့ၢ်ယွၤအိၣ်ဒီးပှၤလီၤ. မ့ၢ်ယွၤအတၢ်တိာ်အတၢ်ရဲၣ်ကျဲၤလီၤ. ပှၤဂီၢ်မုၢ်အဂၤ 10 ဒီးပှၤဂီၢ်မုၢ် ဂီၢ်မုၢ်ဂီၢ်ပၤ လၢဖမကမံတန့ၢ်ဒီတနၤကဒူးကဒ့ၣ်တၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တနာ်ယွၤအတၢ်အၢၣ်လီၤအီလီၤဘၣ်. ထဲပှၤခံဂၤ အတၢ်နာ်ယွၤ, နာ်ဝဲဒၣ်အတၢ်အၢၣ်လီၤ, ယွၤအတၢ်အၢၣ်လီၤ လၢအဝဲသ့ၣ်တဖၣ်နၢ်ဟူတ့ၢ်ဝဲ ဒ်သိးသိး, နၢ်ဟူတ့ၢ်ဒ်သိးသိးလီၤ. တၢ်အၢၣ်လီၤအီလီၤလၢကစၢ်ယွၤအၢၣ်လီၤအီဒီးအီၤန့ၣ် အဝဲသ့ၣ်ပာ်ဖှိၣ်ဃုာ်ဒီးအတၢ်နာ်. ပမ့ၢ်ကပှၤဂီၢ်မုၢ်ဒီးပှၤအဂၤ 10 အံၤန့ၣ် အတၢ်နာ်တအိၣ်ဘၣ်. မ့မ့ၢ်တခီ ပှၤစီၤကၤလံၤဒီးစီၤယိၤၡူ တခီဒု အဝဲသ့ၣ်တဖၣ်တၢ်အၢၣ်လီၤအီလီၤအိၣ်, ကစၢ်ယွၤအတၢ်အၢၣ်လီၤအီလီၤအိၣ်န့ၣ် အဝဲသ့ၣ်ပာ်ဖှိၣ်ဃါဃုာ်ဝဲဒီးအတၢ်နာ်အဃိန့ၣ်န့ၣ် သးအိၣ်လဲၤ, သးအိၣ်လဲၤနုာ်, လဲၤဒုး, လဲၤမၤန့ၢ်လီၤ. အဃိ ပဝဲသ့ၣ်တဖၣ် မုၢ်မဆါတနံၤအံၤ ပကနၢ်ဟူတၢ်အကလုာ်ကလုာ် လၢပတၢ်လဲၤခီဖျိကွၢ်ဆၢၣ်မဲာ်ဘၣ်အပူၤ တဘျီတခီၣ်ဒၣ်လဲာ် ကစၢ်ယွၤအတၢ်အၢၣ်လီၤအီလီၤအမ့ၢ်အတီ, ကစၢ်ယွၤအတၢ်အၢၣ်လီၤလၢ အၢၣ်လီၤအီလီၤလၢအမူဝဲလၢပဂီၢ် ကိးဆၢကိးကတီၢ်ဒဲးန့ၣ် တဘျီတခီၣ် ပမ့ၢ်တဲလၢပယီၤကျိာ်န့ၣ် အရောင်မှိုင် တဖျါကပီၤလၢၤအိၣ်, တဖျါလၢၤဘၣ်, မ့မ့ၢ်တခီဟါမၢ်ဝဲဒၣ် ခီဖျိလၢပတပာ်ဖှိၣ်ဒီးပတၢ်နာ်ယွၤအဃိန့ၣ်လီၤ. အဃိ တၢတခါ ပာ်ဖှိၣ်ဃါဃုာ်ဒီးနတၢ်နာ်, ပဘၣ်ပာ်ဖှိၣ်, ပဘၣ်ဃါဃုာ် တၢ်လၢပနၢ်ဟူ, တၢ်လၢပမၤန့ၢ်တ့ၢ် လၢကစၢ်ယွၤအတၢ်အၢၣ်လီၤအီဒီးပှၤ အိၣ်အါမးလီၤ. ကစၢ်ယွၤအတၢ်အၢၣ်လီၤအီလီၤ လၢပဝဲဒၣ်တဂၤ, ပဝဲဒၣ်န့ၣ် ကစၢ်ယွၤအဘၢၣ်စၢၤ လံာ်စီဆှံအပူၤ, ကစၢ်ယွၤအကလုၢ်ကထါပူၤ, တနံၤဘၣ်တနံၤ တၢ်လၢပကနၢ်ဟူဘၣ်လၢတၢ်ဘူၣ်တၢ်ဘါသ့ၣ်တဖၣ်, ယွၤအကလုၢ်ကထါအပူၤန့ၣ် ကစၢ်ယွၤအတၢ်အၢၣ်လီၤအီလီၤအိၣ်အါမးန့ၣ်လီၤ. ပကနၢ်ဟူဘၣ်အီၤ, တၢ်လၢပနၢ်ဟူဘၣ်န့ၣ်န့ၣ် ပကပာ်ဖှိၣ်ဒီးပတၢ်နာ် လၢအိၣ်လၢပပူၤ, ဒီးမ်ပကမ့ၢ်ပှၤသ့ၣ်တဖၣ်လၢ ဒုးမၤနၢၤတၢ် ဒီးမၤန့ၢ်ဘၣ် ကစၢ်ယွၤအတၢ်အၢၣ်လီၤအီလီၤဒီးပှၤ, ပကပာ်ဖှိၣ်ဃါဃုာ်ဒီးပတၢ်နာ်တက့ၢ်. ခံခါတခါ လၢတၢ်ဂ့ၢ်လၢပကမၤလိန့ၣ် မ့ၢ်ဝဲဒၣ် တၢ်သးတီန့ၣ်လီၤ. တၢ်သးတီတုၤအကတၢၢ်န့ၣ်လီၤ. ပဘၣ်သးတီတုၤအကတၢၢ်န့ၣ်လီၤ. တၢ်လၢပတဲတၢ်သးတီန့ၣ် လၢပဝဲပနီၢ်ကစၢ်ဒၣ်ပဝဲအဖီခိၣ်န့ၣ် ပကဘၣ်အိၣ်ဒီးတၢ်သးတီ, ဒ်န့ၣ်အသိးလၢပတၢ်ဖံးတၢ်မၤအဖီခိၣ် ပကဘၣ်အိၣ်ဒီးတၢ်သးတီ ကစၢ်ယွၤဟ့ၣ်ပှၤ တၢ်အၢၣ်လီၤသ့ၣ်တဖၣ်အသိး ပဝဲပှၤကညီကဒဲကဒဲစ့ၢ်ကီး ပအိၣ်ဒီးတၢ်အၢၣ်လီၤသ့ၣ်တဖၣ်လီၤ. ဖဲပကဖျိထီၣ်လံာ်စီဆှံကၠိန့ၣ်န့ၣ် ပသရၣ်သ့ၣ်တဖၣ် ဒုးဆၢထၢၣ်ပှၤ, ဒုးပာ်စီဆှံ, လၢဘါထုကဖၣ်ပာ်စီဆှံ, ဒီးအိၣ်ဒီးတၢ်တာ်သ့ၣ်တဖၣ် လၢပကတီဒီးပကစၢ်ယွၤလီၤ, ပကတီဒီးအတၢ်မၤလီၤ တုၤလၢတၢ်သးလၢခံကတၢၢ်န့ၣ် ပဆၢထၢၣ်ဒီးအၢၣ်လီၤအီလီၤဘၣ်. ဒ်န့ၣ်အသိးလီၤ ပှၤလၢဖျိထီၣ်လၢတၢ်အိၣ်ဆူၣ်အိၣ်ချ့အကၠိသ့ၣ်တဖၣ်စ့ၢ်ကီးန့ၣ် ယၤတဂၤန့ၣ် ယကမ့ၢ်ပှၤလၢအမၤကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ မၤစၢၤဘၣ် မၤဂ့ၤဘၣ် ပှၤဆူးပှၤဆါသ့ၣ်တဖၣ်လီၤန့ၣ်န့ၣ် အဝဲသ့ၣ်တဖၣ်စ့ၢ်ကီးန့ၣ် အတၢ်တီအိၣ်, အတၢ်အၢၣ်လီၤအိၣ်. ဒ်န့ၣ်အသိးန့ၣ် သရၣ်သရၣ်မုၣ် လဲၤထီၣ်ကၠိ, လဲၤထီၣ်ဝဲဒၣ် ဆရာပြည့်ကၠိသ့ၣ်တဖၣ်စ့ၢ်ကီးန့ၣ် တၢ်အၢၣ်လီၤသ့ၣ်တဖၣ်. အဃိသတးဒီးတၢ်ဖံးတၢ်မၤတခါတခါတခါန့ၣ် ပအိၣ်ဒီးပတၢ်အၢၣ်လီၤသ့ၣ်တဖၣ် လိၣ်လၢပကတီဒီးပတၢ်အၢၣ်လီၤ တုၤလၢအကတၢၢ်န့ၣ်လီၤ. ပမ့ၢ်ကွၢ်လံာ် 1 ၡမူၤအ့လး ဒီး 2 ၡမူၤအ့လးန့ၣ် လၢပလံာ်စီဆှံအံၤအပူၤဒုန့ၣ် ပှၤခွဲးန့ၢ်ပှၤ 1 ၡမူၤအ့လး 2 ၡမူၤအ့လး ဘၣ်ဆၣ်သနာ်က့န့ၣ် လၢဂ့ၤဘြံၤအကျိာ်န့ၣ်န့ၣ် ဂ့ၤဘြံၤအကျိာ်လံာ်စီဆှံန့ၣ် ဘၣ်တၢ်ပာ်ဖှိၣ်တံာ်ဃာ်လီၤ. ဒီးလၢ 1 ၡမူၤအ့လးအပူၤန့ၣ် ပကမၤလိဒၣ်နီၢ်ဃၣ်နါအဂ့ၢ်လီၤ. နီၢ်ဃၣ်နါအဂ့ၢ်စ့ၢ်ကီးန့ၣ် ပမၤလိအီၤ ကိးဆၢကိးကတီၢ်ဒဲးဒီး ကဲထီၣ်တၢ်မၤလိထီဘိတဘိယူၢ်ဃီန့ၣ်လီၤ. ပဖးအီၤတဘျီတၢ်မၤလိတမျိုး, ပဖးအီၤခံဘျီတၢ်မၤလိတမျိုးလီၤ. ခဲအံၤ ပကမၤလိကွၢ် နီၢ်ဃၣ်နၤအတၢ်သးတီန့ၣ်လီၤ. နီၢ်ဃၣ်နၤန့ၣ် အဝဲတချုးလၢအဖိအိၣ်လံၤလံၤန့ၣ် ကလဲၤဘါယွၤလၢတၢ်လုၢ်ဟံၣ်န့ၣ် ပှဲၤဘျီလံၤလဲၣ်န့ၣ် ပတဲတသ့ဘၣ်. ကလဲၤဝဲ, နံၤမံဘၣ်ကလဲၤဝဲ, ကလဲၤဝဲ, ကလဲၤဝဲလီၤ. ဘၣ်ဆၣ် အခဲအံၤတဘျီ အဝဲအတၢ်လဲၤဆူတၢ်လုၢ်ဟံၣ်န့ၣ် ဖျါလၢတညီနုၢ်တလီၤဂာ် ဒ်သိးလၢအဝဲအညီနုၢ်လဲၤဝဲဘၣ်လီၤ. လဲၤဝဲဒၣ်န့ၣ်န့ၣ် အိၣ်ဒီးအတၢ်လီၤဆီလီၤ. ဘၣ်မနုၤလဲၣ်န့ၣ်န့ၣ် လၢအတၢ်ထုကဖၣ် အတၢ်အိၣ်ဖျါ ကဒဲကးန့ၣ်န့ၣ် လီၤဆီဝဲဒၣ်လီၤ. တမ့ၢ်ဒ်သိးအညီနုၢ်လဲၤဝံၤဟဲက့ၤ လဲၤဝံၤဟဲက့ၤလၢၤဘၣ်. လဲၤဝဲဘါထုကဖၣ်, လဲၤဘါထုကဖၣ်ဝဲန့ၣ်န့ၣ် လံာ်စီဆှံအခီပညီသ့ၣ်တဖၣ်အပူၤတဲဝဲဒၣ်ဒ်လဲၣ်န့ၣ်, အဝဲလဲၤဘါထုကဖၣ်န့ၣ်န့ၣ် အါန့ၢ်ဒံးတၢ်ဃ့, ထီန့ၢ်ဒံးတၢ်လိၣ်ဘၣ်, တၢ်ဃ့တၢ်လိၣ်ဘၣ် တၢ်သကွံာ်ကညးဒံး အခီပညီန့ၣ် ယီၣ်န့ၢ်ဒံး လၢပတဲဝဲတၢ်ထုကဖၣ်လၢအဟဲထီၣ်ဝဲလၢအထးခိၣ်ဒံး, ယီၣ်န့ၢ်ဒိၣ်န့ၢ်ဆူၣ်န့ၢ်အဝဲန့ၣ်ဒံး, တဘျီညါအံၤ အဝဲအတၢ်လဲၤန့ၣ် တကးဒံးဘၣ် အဝဲအတၢ်ဟဲအါထီၣ်တခါမနုၤလဲၣ်န့ၣ်န့ၣ် အဝဲအတၢ်အၢၣ်လီၤအီလီၤတၢ်ဒီးကစၢ်ယွၤလီၤ. ယမ့ၢ်မၤန့ၢ် သးတၢ်တူၢ်လိာ်ဒီး ဟ့ၣ်ဃုာ်, ခီဖျိလၢသူၣ်တူၢ်လီၤသးတူၢ်လီၤ ယီၣ်န့ၢ်ဒံးတၢ်ထုကဖၣ်အဃိသတးဒီး အဝဲအတၢ်ဟ့ၣ်လီၤသး အတၢ်ဂၢ်လီၤသးအံၤန့ၣ် တမ့ၢ်ထဲလၢအဝဲတဂၤလၢၤဘၣ်. မ့မ့ၢ်တခီအဖိ လၢတမၤန့ၢ်ဝဲဒံးဒၣ်လဲာ်န့ၣ်န့ၣ် ဟ့ၣ်လီၤဆိအးလီၤဆိပာ်လၢကစၢ်ယွၤအစုပူၤလံန့ၣ်လီၤ. အဃိသတးဒီးပမၤလိဘၣ်တၢတကတီၢ် နီၢ်ဃၣ်နၤအတၢ်လဲၤလၢတၢ်လုၢ်ဟံၣ်အခဲအံၤတဘျီန့ၣ် တလီၤဂာ်ဒ်သိးလၢညါဘၣ်, တဟဲဝဲဒ်သိးလၢညါ တၢ်ဘၣ်ဟဲဒီးဟဲဘၣ်, တၢ်ဘၣ်ဟဲဘါဒီးဘါဘၣ်. မ့မ့ၢ်တခီန့ၣ် လၢသူၣ်တူၢ်လီၤသးတူၢ်လီၤ အဝဲဒီးကစၢ်ယွၤအဘၢၣ်စၢၤ ယိာ်ယိာ် ဆူၣ်ဆူၣ်န့ၣ် ပကထံၣ်ဘၣ်လီၤ. တကးဒံးဘၣ်အမဲာ်ညါ တမ့ၢ်ထဲလၢအဝဲလၢအအိၣ် လဲၤကူဃုာ် လဲၤအိၣ်တုၤဒၣ်လဲာ်လၢဖိ လၢအဝဲတန့ၢ်ဝဲဒံးဒၣ်လဲာ်န့ၣ်လီၤ. အဃိသတးဒီး ပကထံၣ်ဘၣ်လၢအဆၢဒိၣ် 1 အဆၢဖိ 10 န့ၣ် အသူၣ်ကိၢ်သးဂီၤဒီးဘါထုကဖၣ်ယွၤဒီးအမဲာ်ထံလီၤနးမးလီၤ. 11 န့ၣ် ဒီးဆိၣ်တၢ်ဒီးစံးဝဲဒၣ်, တၢ်သုးမုၢ်ဂီၢ်မုၢ်အယွၤဧၢ, နမ့ၢ်ကွၢ်လီၤသပှၢ်တၢၢ် နကုၢ်ပိာ်မုၣ်အတၢ်နးတၢ်ဖှီၣ်ဒီး သ့ၣ်နီၣ်ထီၣ်က့ၤယၤ, ဒီးတသးပ့ၤနီၣ်ဘၣ်နကုၢ်ပိာ်မုၣ်ဘၣ်ဒီး ဟ့ၣ်လီၤနကုၢ်ပိာ်မုၣ်လၢအဖိပိာ်ခွါဒီး ယကဟ့ၣ်အီၤလၢယွၤတစိၤဒၣ်အီၤလီၤ. ဒီးဒီလုၢ်တဘၣ်အခိၣ်ဘၣ်. အခီပညီန့ၣ်န့ၣ် ကကဲထီၣ်ပှၤနစၤရံဖိ, ကကဲထီၣ်ပှၤလၢ ပှၤပာ်တ့ၢ်ဃာ်န့ၢ်အီၤလၢယွၤအဂီၢ် လီၤလီၤဆီဆီလီၤ. အဝဲအတၢ်ပာ်စီဆှံထီၣ်ဖိအံၤ တဒိးန့ၢ်ဘၣ်ဝဲဒံးဧိၤ, ဘၣ်ဆၣ်သနာ်က့န့ၣ်န့ၣ် အဝဲပာ်စီဆှံထီၣ်အဖိလၢ အဝဲအတၢ်ထုကဖၣ်ကတဲကးန့ၣ် တလီၤဂာ်ဒ်သိး မုၢ်မဆါတနံၤအံၤ တုၤမ့ၢ်ပအိၣ်ဖျဲၣ်ပဖိ 7 သီမ့ၢ်ဂ့ၤ, 1 နွံမ့ၢ်ဂ့ၤ, မ့ၢ်ဟဲ မ့ၢ်တုၤန့ၣ် ပဟဲပာ်စီဆှံထီၣ်အီၤလၢတၢ်လုၢ်ဟံၣ်, ပမၢသရၣ်တီၣ်ထီၣ်အစုလၢအလိၤဖိ တမ့ၢ်ထဲန့ၣ်ဖိ အခီပညီန့ၣ်လၢတဆၢကတီၢ်ဖိအဂီၢ်ဘၣ်. မ့မ့ၢ်တခီန့ၣ် အဝဲပာ်စီဆှံထီၣ်ဝဲ အဖိအံၤလၢကမၤန့ၢ်ဝဲ တန့ၢ်ဒံးဘၣ်နီၤ, ကမၤန့ၢ်ဝဲအံၤန့ၣ်လၢတစိၤသးအဂီၢ်န့ၣ်လီၤ. အဝဲဘါထုကဖၣ်အါအါကလဲာ်လၢယွၤအမဲာ်ညါလီၤ. ဖဲန့ၣ်န့ၣ် ဒ်ပဖးဘၣ် ပသ့ၣ်ညါဘၣ်အသိးလီၤ. အဝဲဒိးန့ၢ်ဘၣ်ဝဲဒၣ် အဖိခွါန့ၣ်လီၤ. အဝဲဒိးန့ၢ်ဘၣ်ဝဲ အဖိခွါအံၤဒီးန့ၣ် အဝဲန့ၣ်န့ၣ် မၤဝဲဒ်လဲၣ်န့ၣ်န့ၣ်, တုၤမ့ၢ်အဒိးန့ၢ်ဘၣ်ဝဲန့ၣ် အသူၣ်ခုသးခု, တကးဒံးဘၣ်အမဲာ်ညါ ပအိၣ်ကွၢ်လၢအလီၢ်သ့လီၤ. ဖိခွါလၢနမၤန့ၢ်ဘၣ်အီၤအံၤန့ၣ်, တုၤမ့ၢ် ယဖးဒီးစီၤအ့လံန့ၣ် လဲၤဝဲဒၣ်လၢတၢ်လုၢ်ဟံၣ်န့ၣ် ကိးအီၤ နကလဲၤပိာ်ဧါန့ၣ်, နကလဲၤဧါ, ဘၣ်ဆၣ်သနာ်က့ အဝဲတဲယတလဲၤဒံးဧိၤ ဖိသၣ်ဆံးဒံး. အခီပညီန့ၣ်န့ၣ် အဖိဆံးအခါန့ၣ်န့ၣ် အိၣ်တ့ၢ်ဝဲလၢအဟံၣ်လၢအဖိလီၤ. ဒီးန့ၣ်န့ၣ် ပမ့ၢ်ကွၢ်လၢအလီၢ်န့ၣ်, ယဖိခွါဧၢ, ယကွၢ်နၤတလၢကွၢ်ဘၣ်. ယကွၢ်နၤဒ်န့ၣ်, ယတအဲၣ်ဒိး မၤဟါမၢ်လၢယမဲာ်ချံဖုဘၣ်န့ၣ် ဘၣ်မနုၤလဲၣ်န့ၣ်န့ၣ် တၢ်လၢအဝဲဃ့ဝဲအလိၣ်ဝဲဒိၣ်ကတၢၢ်န့ၣ် အဝဲမၤန့ၢ်ဝဲန့ၣ် ဘၣ်ဆၣ် အဆၢကတီၢ်ဘၣ် တုၤနုာ်ဖှၣ်န့ၣ်န့ၣ် တုၤဖှၣ်အနုာ်န့ၣ် အဝဲလဲၤကိးဝဲဒၣ်အဖိခွါအံၤဆူတၢ်လုၢ်ဟံၣ်န့ၣ်လီၤ. ပဝဲမုၢ်မဆါတနံၤအံၤ ပဟဲကိးပဖိသ့ၣ်တဖၣ် 3 နံၣ် 4 နံၣ် ဘၣ်ဆၣ်သနာ်က့န့ၣ် ပတပာ်တ့ၢ်ဘၣ် ပာ်ဘၣ်ပဖိလၢတၢ်လုၢ်ဟံၣ်ပူၤဒံးဘၣ်. ပမ့ၢ်ကွၢ်တၢ်အဒိလၢအမ့ၢ်ဝဲဒၣ်လၢ စီၤအၤဘြၤဟၣ်စ့ၢ်ကီးန့ၣ်န့ၣ် ကစၢ်ယွၤဃ့က့ၤအဖိအီၤလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤတမၤအီၤတုၤဒၣ်လဲာ်လၢ ကစၢ်ယွၤကဃ့အကမၤသံကွံာ်အဖိဘၣ်. မ့မ့ၢ်ဘၣ်ကစၢ်ယွၤကတဲာ်ကတီၤက့ၤတၢ်လီၤ. မ့မ့ၢ်နီၢ်ဃးနၤဒုန့ၣ်န့ၣ် တမ့ၢ်ဒ်န့ၣ်. နီၢ်ဃးနၤဒုန့ၣ် ဘၣ်က့ၤဟ့ၣ်က့ၤအနီၢ်ကီၢ်လီၤ. လဲၤဆှၢဝဲ အတုၤမ့ၢ်တၢ်ဘါလၢတၢ်လုၢ်ဟံၣ်မံဝံၤန့ၣ် အဝဲကဘၣ်ဟဲက့ၤဝဲန့ၣ် ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်ကွၢ်လၢနီၢ်ဃးနၤ အတၢ်ထုကဖၣ်အပူၤန့ၣ် ပထံၣ်ဘၣ်လၢလၢပှဲၤပှဲၤန့ၣ်လီၤ. နီၢ်ဃးနၤတဲဝဲဒၣ်လၢ သးဒိးန့ၢ်တၢ်ဆိၣ်ဂ့ၤအဝဲအံၤန့ၣ်န့ၣ် သးတလီၤဂာ်ဒ်သိးအဆၢကတီၢ်လၢညါလၢၤဘၣ်. အခီပညီန့ၣ် ယနၢၤဘၣ်တၢ်ပာ်ထီၣ်တၢ် လဲၤဝဲကတဲာ်ကးန့ၣ် တလဲၤဝဲဒၣ်လၢမဲာ်ထံမဲာ်နိတၢ်သူၣ်အုးသးအုးဘၣ်. လဲၤကိးဝဲအဖိခွါ လၢကလဲၤဆှၢဝဲအဆၢကတီၢ်န့ၣ် တလဲၤဝဲလၢတၢ်သူၣ်အုးသးအုးဘၣ်. မ့မ့ၢ်တခီန့ၣ်န့ၣ် လဲၤဝဲလၢတၢ်သးခု လဲၤဝဲလၢတၢ်စံးထီၣ်ပတြၢၤကစၢ်ယွၤလီၤ. လၢတၢ်သူၣ်ဖှံသးညီအပူၤန့ၣ်လီၤ. ယနၢၤဘၣ်တၢ်ပာ်ထီၣ်ထီ, ယထးခိၣ်လဲၢ်, အခီပညီန့ၣ်န့ၣ် တၢ်အိၣ်န့ၣ် ပမြင်ယောင်စမ်းခွါသ့လီၤ. အခီပညီန့ၣ်န့ၣ် မ့ၢ်ပှၤတဂၤလၢအသူၣ်ပိၢ်သးဝးဒိၣ်မးလီၤ. တၢ်စီဆှံဒ်ယွၤတအိၣ်ဘၣ်. ထဲကစၢ်ယွၤတဂၤန့ၣ် စီဆှံကတၢၢ်လီၤ. လၢၢ်ပကစၢ်, လၢၢ်လၢအလီၤဂာ်ဒ်သိးပကစၢ်အသိးတအိၣ်ဘၣ်. အခီပညီန့ၣ် လၢၢ်အဂၢၢ်အကျၢၤ လၢၢ်လၢအိၣ်လၢပှဲၤဒီးစိကမီၤန့ၣ် မ့ၢ်ထဲကစၢ်ယွၤတဂၤအံၤလီၤ. အဝဲထံၣ်ဝဲကလၢၢ်ဘၣ်ဝဲတဆီဘၣ်တဆီ တုၤဒၣ်လဲာ်လၢ အဝဲပာ်ဖျါထီၣ်ဝဲ ကစၢ်ယွၤမ့ၢ်ပှၤလၢအမၤသံတၢ်, မၤမူတၢ်, လဲၤလီၤ လဲၤဒုးလဲၤပှၤဆူပျုၤပူၤ, ဒုးဟဲက့ၤထီၣ်က့ၤပှၤ, ဒုးထံၣ်ပှၤတၢ်ဖှီၣ်တၢ်ယာ်, ဟ့ၣ်ပှၤတၢ်ထူးတၢ်တီၤ, ဒုးဆီၣ်လီၤပှၤ, ပာ်ထီၣ်ထီပှၤ အခီပညီန့ၣ်န့ၣ် တၢ်လၢပကထံၣ်ဘၣ်လၢဟီၣ်ခိၣ်အံၤန့ၣ် ကအိၣ်ကအိၣ်ကအိၣ်, တၢ်ဟီၣ်ခိၣ်တၢ်လၢအနးသ့ၣ်တဖၣ်န့ၣ်န့ၣ် နကန့ၢ်က့ၤတၢ်ထူးတၢ်တီၤလီၤ, နကန့ၢ်က့ၤတၢ်လၤတၢ်ကပီၤလီၤ, နကန့ၢ်ဘၣ်တၢ်သူၣ်ခုသးခုလီၤန့ၣ်န့ၣ် အဝဲလၢအထးခိၣ်ကတဲာ်ကးန့ၣ်န့ၣ် ပကထံၣ်ဘၣ်လီၤ. ဘၣ်မနုၤလဲၣ်န့ၣ် ပာ်ဖျါထီၣ်ဝဲဒၣ်လၢ နီၢ်ဃးနၤအတၢ်ထုကဖၣ်အပူၤ ဖဲ 1 ၡမူၤအ့လးအဆၢဒိၣ် 2 ပူၤန့ၣ် ပကထံၣ်ဘၣ်နီၢ်ဃးနၤအတၢ်ထုကဖၣ်န့ၣ်လီၤ. ခီဖျိလၢအဝဲအသးဒ်န့ၣ်အဃိသတးန့ၣ်န့ၣ် တပျံၤဝဲ တကိၢ်ဝဲ တဘၣ်ယိၣ်ဝဲလၢၤဘၣ်. ဖိလၢအကပာ်တ့ၢ်ဝဲ, ဖိဆံးဆံးဖိလီၤ အကပာ်တ့ၢ်ဝဲန့ၣ် အဝဲတဘၣ်ယိၣ်လၢၤဘၣ်. လၢခံန့ၣ်န့ၣ် ဖိလၢမိၢ်ပာ်စီဆှံထီၣ်အီၤလၢအဟၢဖၢလံၤလံၤ, အိၣ်ဒီးတၢ်အၢၣ်လီၤလၢကစၢ်ယွၤလၢ ယကဟ့ၣ်က့ၤနၤလီၤ. ဖဲအဆၢကတီၢ်ဘၣ်န့ၣ်န့ၣ် အသးတသူၣ်နီတစဲးစဲးဘၣ်. အသးသူၣ်ခုသးခုလၢယွၤအပူၤတဂၤအံၤန့ၣ်န့ၣ်, လၢခံန့ၣ်န့ၣ် ဖိအဝဲအံၤန့ၣ်န့ၣ် ဘၣ်တၢ်ဃုထၢထီၣ်အီၤဒ်အမ့ၢ်ဝံ, ဝံမးတမ့ၢ်ဝံယိယိဘၣ်. ပှၤအံၣ်စရ့လးဖိဃုထၢထီၣ်စီၤပၤသ့ၣ်တဖၣ်အဂီၢ်န့ၣ် အဝဲမ့ၢ်ဝံလၢ ဘၣ်ဖှူဝဲဒၣ်စီၤပၤသ့ၣ်တဖၣ်လၢသိန့ၣ်လီၤ. အဝဲန့ၣ်မ့ၢ်ဝဲဒၣ်နီၢ်ဃးနၤအတၢ်သးတီန့ၣ် ပထံၣ်ဘၣ်ဝဲလၢလၢပှဲၤပှဲၤန့ၣ်လီၤ. ဒ်န့ၣ်အသိး လၢ 1 စီၤပၤအဆၢဒိၣ် 13 အပူၤန့ၣ် ပကထံၣ်ဘၣ်စ့ၢ်ကီး တၢ်သးတီလၢယွၤအပှၤကညီတဂၤအပူၤ လၢတၢ်သးတီလၢအဟါမၢ်လၢယွၤအပှၤကညီတဂၤအပူၤန့ၣ်လီၤ. ပကထံၣ်ဘၣ် 1 စီၤပၤအဆၢဒိၣ် 13 အပူၤစ့ၢ်ကီးန့ၣ်န့ၣ် ယွၤအပှၤကညီ, ပမ့ၢ်တဲလၢပကျိာ်န့ၣ်န့ၣ် ကမ့ၢ်ဒၣ်ယွၤအဝံဖိတဂၤလီၤ. အဝဲန့ၣ် ဟဲထီၣ်ဝဲဒၣ်လၢဝ့ၢ်ဘ့းသ့လး, ဒီးလဲၤဝဲဒၣ်ဆူစီၤပၤယၤရဘၣ်လၢအလုၢ်ထီၣ်တၢ်လုၢ်အအိၣ်, အဝဲလဲၤဝဲဒၣ်န့ၣ်မ့ၢ်လၢကစၢ်ယွၤအသးဟဲလီၤလၢအပူၤလီၤ. ဖဲအဝဲလဲၤဝဲဒၣ်လၢစီၤပၤယၤရဘၣ်အတၢ်လုၢ်ထီၣ်န့ၣ်န့ၣ် အဝဲတဲဝဲဒၣ်လၢ တၢ်လုၢ်လီၤကသ့ၣ်ဖး ဒီးဖးဆါလၢအအိၣ်လၢအဖီခိၣ် ကဘၣ်တၢ်ဂၢ်လီၤကွံာ်အသးလီၤ. တုၤမ့ၢ်ပမၤ ပကမၤတၢ်လုၢ် ဒီးတၢ်မံ ပှၤမံဟဲတဲပှၤဒ်န့ၣ် တၢ်လုၢ်လီၢ်န့ၣ်ကသ့ၣ်ဖး ဒီးဖးဆါကရၤလီၤအသးန့ၣ်န့ၣ် ပသးကမၤအသးဒ်လဲၣ်. ပသးတပျီၣ်ဘၣ်. ဖဲန့ၣ်န့ၣ် စီၤပၤယၤရဘး နၢ်ဟူဝဲဒၣ် ယွၤအပှၤကညီအတၢ်ကတိၤအံၤ ဒီးထီဒါဝဲအတၢ်လုၢ် အဃိသတးန့ၣ် အဝဲအသးဒိၣ်ပသ့ၣ်လီၤ. အသးဒိၣ်အဃိသတးန့ၣ် အဝဲယူာ်ထီၣ်အစု, ဒီးတဲဝဲဒၣ်လၢ ဖီၣ်ဃာ်အီၤ တဲဝဲဒၣ်ဖီၣ်ဃာ်အီၤ, ယူာ်ထီၣ်အစုဒီးတဲဝဲလၢဖီၣ်ဃာ်အီၤအကတီၢ်န့ၣ်, အဝဲစီၤပၤယၤရဘးအစုန့ၣ် ဃ့ထီၣ်ကွံာ်, ဒီးယၢ်လီၤက့ၤဝဲတသ့လၢၤဘၣ်. ဖဲန့ၣ်န့ၣ် ပပှၤလၢအိၣ်လၢဟဲလၢတၢ်လုၢ်သ့ၣ်တဖၣ်န့ၣ် ကထံၣ်လီၤ ကသ့ၣ်ညါလီၤ. စီၤပၤယၤရဘးသ့ၣ်ညါလံ. အဝဲအံၤန့ၣ် ယွၤအပှၤကညီတဲတၢ်မ့ၢ်အံၤ, အဃိသတးန့ၣ် မ့ၢ်ယတၢ်ကမၣ်လီၤ. တဘျီဃီန့ၣ် တဲဝဲဒၣ် ယွၤအပှၤကညီအဝဲန့ၣ်လၢ ဘါထုကဖၣ်န့ၢ်ယဂီၢ် ဒ်သိးယကန့ၢ်က့ၤယစုတက့ၢ်. ယစုကဂ့ၤထီၣ်က့ၤ, ယစုကဘၣ်လီၤဖီၣ်ဒ့က့ၤန့ၣ်. ဖဲန့ၣ်န့ၣ် ထံၣ်ဘၣ်လၢယွၤအပှၤကညီဖိဝဲန့ၣ်န့ၣ် ဘါထုကဖၣ်န့ၣ်, ဒီးအဝဲန့ၣ်န့ၣ် အစုန့ၣ် ကဲထီၣ်က့ၤဝဲဒ်အလီၢ်လီၢ်အသိးန့ၣ်လီၤ. အခီပညီန့ၣ် ဂ့ၤထီၣ်က့ၤ, ဖဲဂ့ၤထီၣ်က့ၤအဆၢကတီၢ်န့ၣ် စီၤပၤယၤရဘးန့ၣ် သးခုဒိၣ်မး, သးခုဒိၣ်မးအဃိသတးန့ၣ်န့ၣ် ကဲယွၤအပှၤကညီဧၢ, ပမ့ၢ်တဲလၢပကျိာ်န့ၣ်လီၤ ဟဲဟံးန့ၢ်တၢ်အီၣ်တၢ်အီဆူယဟံၣ်ပူၤ, ဟဲအီၣ်သကိးတၢ်ဒီးယၤတက့ၢ်. ယကဟ့ၣ်လီၤနၤလၢတၢ်လီၢ်, ဟဲဆူယဟံၣ်, စီၤပၤတဲအီၤ. ဘၣ်ဆၣ်သနာ်က့န့ၣ် ယွၤအပှၤကညီစံးလၢ ယလဲၤဆူနဟံၣ်လၢတသ့ဘၣ်, ယလဲၤအီၣ်တၢ်အီတၢ်ဒီးနၤတသ့ဘၣ်, နမ့ၢ်ဟ့ၣ်ယၤလၢနဟံၣ်တဝးဒၣ်လဲာ်န့ၣ် ယလဲၤတသ့ဘၣ်. ဘၣ်မနုၤလဲၣ်န့ၣ် ယွၤအကလုၢ်မၤလိာ်ယၤလၢယတဘၣ်လဲၤဒ်န့ၣ်ဘၣ်, ယတဘၣ်မၤဘၣ်, ယတဘၣ်လဲၤအီၣ်ဘၣ်. ပမ့ၢ်တဲဒ်သိးတၢ်တဲကျိာ်န့ၣ် မ့ၢ်စံးဒဲးက့ၤက့ၤက့ၤန့ၣ်, ဒီးယွၤအပှၤကညီဖိအံၤန့ၣ်န့ၣ် က့ၤဝဲဒၣ်လီၤ. လၢက့ၤဝဲအဖၢမုၢ်န့ၣ်န့ၣ် လၢဝံသးပှၢ်အိၣ်တဂၤ လၢဘ့းသ့လးအပူၤန့ၣ်လီၤ. အဝဲအိၣ်ဒီးအဖိသ့ၣ်တဖၣ်, အဖိသ့ၣ်တဖၣ်ဟဲက့ၤလၢအဟံၣ်, ဒီးတဲဘၣ်အီၤတၢ်မၤအသး ပဝံအဖိသ့ၣ်တဖၣ်အံၤ ယကနၣ်ကလဲၤအိၣ်ဝဲဒၣ်လၢတၢ်လုၢ်လီၢ်န့ၣ်လီၤအသိး, ဟဲက့ၤလၢအပၢ်အိၣ်, တဲဘၣ်ဝဲတၢ်ဂ့ၢ်ဝဲန့ၣ်တဘျီဃီန့ၣ် ဝံသးပှၢ်န့ၣ်တဲဝဲ ဝီကၤကသ့ၣ်ယီၤ, ယကလဲၤလုၢ်အီၤ, လဲၤလုၢ်အီၤလီၤ. လဲၤလုၢ်အီၤဒီးတုၤအထံၣ်အီၤန့ၣ် တဲဝဲဒၣ်လၢ ဟဲအီၣ်ကိၣ်, ဒီးဟဲအီထံဖဲယဟံၣ်, ဟဲပိာ်ယခံ, အဝဲတဲဝဲဒၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် ဝံဖိတဲဝဲဒၣ်လၢ တဲကစၢ်ယွၤအကလုၢ်လီၤဘၣ်ယၤ လၢယတဘၣ်အီၣ်ကိၣ်ဖဲအံၤဘၣ်, ယတဘၣ်အီထံဖဲအံၤဘၣ်, ယကက့ၤလီၤ. ဖဲန့ၣ်န့ၣ် ဝံသးပှၢ်ဝဲန့ၣ် တဲဝဲဒၣ်မနုၤလဲၣ်န့ၣ်န့ၣ်, ယဲဒၣ်အံၤ ယမ့ၢ်စ့ၢ်ကီးဒ်နၤအသိး, ဒီးကလုာ်တဂၤ ကတိၤတၢ်ဒီးယၤလၢယွၤအကလုၢ်ဒီးစံးဝဲဒၣ်, ဟဲစိာ်အီၤဆူနဟံၣ် ဒ်သိးအကအီၣ်ကိၣ်ဒီးအီထံတက့ၢ်ဒီး ထံၣ်ဘၣ်လၢဝံသးပှၢ်တဂၤအံၤစ့ၢ်ကီးတဲဝဲဒၣ်, ဒ်ဖိမုၣ်ကပနၢ်ဟူလီၤ. ယၤစ့ၢ်ကီးယမ့ၢ်ဝံ, ဝံသးပှၢ်, ဝံဖးဒိၣ်, ကစၢ်ယွၤအကလုၢ်လီၤဘၣ်ယၤဒ်န့ၣ်လီၤ. ဖဲန့ၣ်န့ၣ် ဝံဖိန့ၣ်န့ၣ် တဝံခိၣ်ဒိၣ်ခံဃၢလၢၤဘၣ်. မ့မ့ၢ်တခီန့ၣ်န့ၣ် လဲၤပိာ်ဝဲဒၣ်အခံ, ဒီးလဲၤအီၣ်ကိၣ် ဒီးအီထံဖဲန့ၣ်လီၤ. ဖဲအီၣ်တၢ်အဆၢကတီၢ်န့ၣ် ယွၤအကလုၢ်လီၤဝဲဒၣ်လၢဝံဖးဒိၣ်အလိၤ, ဒီးတဲဝဲဒၣ်လၢ မ့ၢ်နပူထီၣ်ယွၤအထးခိၣ်, ဒီးတတိၢ်န့ၢ်ဘၣ်တၢ်မၤလိာ်လၢ ယွၤနကစၢ်မၤလိာ်နၤ, ဒီးဟဲက့ၤကဒါက့ၤ, ဒီးအီၣ်ကိၣ်ဒီးအီစပံးထံ, အီထံလၢအလီၢ်, ဖဲယွၤစံးဘၣ်နၤ, အီၣ်ကိၣ်တဂ့ၤ, အီထံတဂ့ၤန့ၣ်ဒီး, နစိာ်တဟဲဘၣ်ဆူနပၢ်တဖၣ်အသွၣ်ခိၣ်ပူၤဘၣ်. တၢ်ကတိၤတခါန့ၣ် ဟဲလီၤလၢ ယွၤကတိၤဘၣ်တၢ်ဒီးဝံဖးဒိၣ်န့ၣ်, ဒီးဖိမုၣ်ကဝံဖိန့ၣ် အီၣ်အီဝံၤဒီးန့ၣ်န့ၣ် က့ၤဝဲဒၣ်လီၤ. က့ၤဝဲလၢကျဲန့ၣ် ခ့ယုၢ်ဟဲမၤသံအီၤလီၤ. ခ့ယုၢ်တအ့ၣ် တအီၣ်ကွံာ်အီၤဘၣ်. ပမ့ၢ်ဆဲးဖးန့ၣ် ပကထံၣ်ဘၣ်လၢ 1 စီၤပၤအဆၢဒိၣ် 13 အဆၢဖိ 24 ဒီးဆူညါပမ့ၢ်ဆဲးဖးန့ၣ် ခ့ယုၢ်တအီၣ်အီၤဘၣ်, ခ့ယုၢ်မၤသံအီၤလီၤ. ဒီးဖဲမ့ၢ်ကဝံဖိက့ၤဒီးဝဲဒၣ် ကသ့ၣ်ယီၤ ခ့ယုၢ်တအ့ၣ်ကသ့ၣ်ယီၤဘၣ်. မ့မ့ၢ်တခီန့ၣ် ကသ့ၣ်ယီၤအိၣ်ဆၢထၢၣ်ဝဲဒၣ်လၢ ဝံအစိၣ်အကပၤ, ဒ်န့ၣ်အသိး ခ့ယုၢ်စ့ၢ်ကီးအိၣ်ဆၢထၢၣ်လၢ ဝံအစိၣ်အကပၤန့ၣ် ဖဲမ့ၢ်ကဝံဖးဒိၣ်ဒံးန့ၣ် လဲၤဒီးဝံသးပှၢ်န့ၣ် လဲၤဒီးထံၣ်ဝဲဒၣ်လီၤ. ဒီးဒ်ထံၣ်ဝဲအသိးန့ၣ်န့ၣ် ခုၣ်လီၤကွံာ် ဝံဖိတဂၤအံၤအစိၣ်လၢ ဘ့းသ့လး အဟီၣ်ခိၣ်ကဝီၤအပူၤန့ၣ်လီၤ. တတ့စိာ်ဘၣ်အစိၣ်ဆူအပၢ်တဖၣ်အစိၣ်ဘၣ်. အဃိပမၤလိန့ၢ်ဘၣ်တၢ်မနုၤလဲၣ်န့ၣ်န့ၣ် ဝံဖိအံၤ အိၣ်ဒီးတၢ်နၢ်ဟူတ့ၢ်, တၢ်လုၢ်ပိာ်ထွဲတ့ၢ် ကစၢ်ယွၤအတၢ်ကတိၤတၢ်ဒီးအီၤ လၢအီၤဖဲအံၤတဂ့ၤ, အီၤဖဲအံၤတဂ့ၤ, အဝဲပိာ်ထွဲဝဲ. ဘၣ်ဆၣ်သနာ်က့ တုၤမ့ၢ်ဝံဖးဒိၣ်, တုၤမ့ၢ်အနၢ်ဟူဘၣ်ဝဲဒၣ်ဝံဖးဒိၣ်အံၤအတၢ်ကတိၤဒီးန့ၣ် အဝဲညီကဒၣ်န့ၣ်န့ၣ် လဲၤလုၢ်ပိာ်ထွဲဘၣ်ဝဲဒၣ် ဝံဖးဒိၣ်အံၤအတၢ်ကတိၤ, ဒီးတပိာ်ထွဲဝဲဘၣ် ကစၢ်ယွၤအတၢ်ကတိၤ လၢကစၢ်ယွၤတဲတ့ၢ်အီၤဘၣ်လီၤ. ဒီးအဝဲန့ၣ် ဘၣ်သံဝဲဒၣ်န့ၣ် ပထံၣ်လီၤ. အဃိသတးဒီး ပမၤလိန့ၢ်ဘၣ်တၢ်လၢဝံဖိတဂၤအံၤ လၢပကဘၣ်မ့ၢ်ပှၤသ့ၣ်တဖၣ်လၢ တီ သးတီ အိၣ်ဒီးတၢ်သးတီဒီးကစၢ်ယွၤ တုၤလၢတၢ်လၢတၢ်ပှဲၤတစုလီၤ. ဒ်ဝံဖးဒိၣ်အသိး တၢ်ကဟဲလ့ပစီပှၤ အယောင်ဆောင်သ့ၣ်တဖၣ် ကဟဲလ့ပစီပှၤ, သးမ့ၢ်ယွၤအခ့အပှၤ ကဟဲလ့ပစီပှၤ လၢပကယံၤဒီးပတၢ်တီဒီးကစၢ်ယွၤ, လၢပကယံၤဒီးပတၢ်ဒိကနၣ်ကစၢ်ယွၤအတၢ်ကတိၤသ့ၣ်တဖၣ်န့ၣ် ကဟဲလ့ပစီပှၤ ကဟဲထုးယံၤပှၤလီၤ. ဘၣ်ဆၣ် ပကပာ်သူၣ်ပာ်သး ပကပလီၢ်ပသး ဒ်ဝံဖိတဂၤအဟ့ၣ်ပှၤတၢ်မၤလိအသိးန့ၣ်န့ၣ် ပကတီဒီးပကစၢ်ယွၤ, တၢ်လ့ပစီ တၢ်ကွဲန့ၣ်လဲၤန့ၣ် တၢ်ဒ်သိးသိးဒ်သိးသိးဖိသ့ၣ်တဖၣ် လၢအတဒ်သိးသ့ၣ်တဖၣ် ကဟဲလ့ပစီပှၤအပူၤန့ၣ် ပကမ့ၢ်ပှၤသ့ၣ်တဖၣ်လၢပာ်သူၣ်ပာ်သး ဒီးတီဒီးပကစၢ်ယွၤ, တီဒီးကစၢ်လၢပဒိကနၣ်အီၤတ့ၢ်လံအီၤ လၢလၢပှဲၤပှဲၤန့ၣ်တက့ၢ်. နီၢ်ဃၣ်နၤအတၢ်အိၣ်မူစ့ၢ်ကီးသိၣ်လိပှၤ လၢအဝဲမ့ၢ်ပှၤတဂၤလၢတီဒီးအတၢ်အၢၣ်လီၤအဃိသတးန့ၣ် အဖိခွါဘၣ်ဆိၣ်ဂ့ၤ, အစၢၤအသွဲၣ်ဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. အဃိ တနံၤညါအံၤ တၢ်ကစီၣ်အခိၣ်တီလၢအမ့ၢ်ဝဲဒၣ် ပာ်ဖှိၣ်ဃါဃုာ်နတၢ်နာ် တီတုၤကတၢၢ်ဆိၣ်ဂ့ၤဘၣ်. ပကနၢ်ဟူတၢ်လၢဟီၣ်ခိၣ်အကလုာ်ကလုာ်အမျိုးမျိုး ဘၣ်ဆၣ်သနာ်က့န့ၣ် လၢတၢ်နၢ်ဟူခဲလၢာ်အဖီခိၣ်န့ၣ်န့ၣ် ပကပာ်ဖှိၣ်ထီၣ်ပတၢ်နာ်, ပကဃါဃုာ်အီၤဒီးပတၢ်နာ်, ဒီးပကတီဒီးကစၢ်ယွၤတုၤလၢခံကတၢၢ်, ဒီးပကမ့ၢ်ဘၣ်ပှၤလၢဘၣ်ဆိၣ်ဂ့ၤကိးဂၤဒဲးတက့ၢ်. တၢ်ဘျုး.